တနံၤညါအံၤန့ၣ် ကဲဝဲဒၣ်မုၢ်ဖီဖး မ့ၢ်လၢ ဆံးမုၢ်လီၤ, ဆံးမုၢ်လီၤဝဲဒၣ် 13 သီ, တနံၤညါမုၢ်ဖီဖး 13 သီလၢမုၢ်ဖီဖး, ဒီးမ့မ့ၢ်လၢကိၤလၤဝါဒုးတနံၤညါအံၤ Friday, 2700, Friday တနံၤညါ Friday လါကဲဝဲဒၣ်လါ September 19 သီ 2025, တနံၤညါအံၤန့ၣ် ယတဲကပျးသုတၢ်ကစီၣ်တခါ, တၢ်ကစီၣ်တခါအံၤ မ့ၢ်စ့ၢ်ကီးတၢ်ကစီၣ်တခါလၢ ပှၤလၢအလီၢ်ကီထံသဘျ့ကီၢ်သဘျ့တဖၣ်အဂီၢ်မ့ၢ်နီၤ. အဃိန့ၣ် မ့ၢ်တၢ်စ့ၢ်ကီးလၢတၢ်လၢအလီၤမၤလိတခါ ဒီးလီၤကွၢ်လိလီၤ. ယတဲအီၤဒုးတဘျုးဘျီလံ ဘၣ်ဆၣ်သနာ်က့ ယက့ၤတဲကဒါဒီး ဘၣ်မနုၤယက့ၤတဲကဒါလဲၣ် တၢ်ဂ့ၢ်တၢ်ကျိၤဒီးဝဲ ကလီကီးလၢ update တၢ်ဂ့ၢ်တၢ်ကျိၤဒီးကဲသးက့ၤလၢအသီခဲမ့ၢ်နီၤ. အဃိန့ၣ်ဒီး ထံကီၢ်တဘ့ၣ်လၢယတဲမးမးလၢအကဲဝဲ Somaliland န့ၣ်, Somaliland န့ၣ် အဝဲ တဘျီခါန့ၣ် အဝဲဖျီသးဒီး Somalia ပကိးလၢ federal မ့ၢ်နီၤ, တၢ်အဝဲဖျီသး Somaliland န့ၣ် အဝဲမၤဝဲ federal ဒီး Somalia, အဝဲန့ၣ် အဝဲဖျီသးဒီး Somalia ဒီးလၢခံန့ၣ် ပတဲမးလၢတၢ်အိၣ်သးကလုာ်ကလုာ်ဖီခိၣ်ဒီး အတၢ်တ့တၢ်ဖျီ အတၢ်ဖျီသးန့ၣ် တလဲၤသးလၢအဂ့ၢ်ဘၣ်ကျိၤလၢၤဘၣ်. ဒီးပတဲမးလၢတၢ်ကတိၤလၢလၢာ်ဒီး Somaliland န့ၣ် မၤလီၤဖးကဲသး, ဒီးပမ့ၢ်တဲလၢထံရူၢ်ကီၢ်သဲးတၢ်ကတိၤန့ၣ်ဒီး မၤဝဲ federal တၢ်အိၣ်ဃုာ်အီၣ်ဃုာ်န့ၣ် တဘၣ်ဂီၢ်ဖီဒံးဒီး Somaliland န့ၣ် ဘိးဘၣ်လီၤက့ၤတၢ်သဘျ့လီၤ. ဘိးဘၣ်လီၤတၢ်သဘျ့လၢ 1991 န့ၣ် ဒီး တၢ်ဒုးဒုးအိၣ်လီၤ ခီၣ်ထံးတထံၣ်ဒုး တၢ်ဒုးဒုးအိၣ်လဲၣ်ကိၢ်လီၤ. ဘၣ်ဆၣ်သနာ်က့ တုၤလၢဘိးဘၣ်တၢ်သဘျ့ဝံၤလီၢ်ခံဒီး လၢခံန့ၣ် ထံဂၤကီၢ်ဂၤန့ၣ် လဲၤနုာ်လီၤ ပတဲလဲၣ် တိစၢၤမၤစၢၤ ခံခီခံပၤလီၤဒီး မၤဝဲဒၣ်တၢ်ပတုာ်တၢ်ခးဒီး တုၤခဲအံၤန့ၣ်မး ပတၢ်ပတုာ်တၢ်ခးလီၤ. အဃိန့ၣ် ယတဲဝံၤလံတၢ်လၢထံသဘျ့ကီၢ်သဘျ့န့ၣ် နဂဲၤလိာ်အသ့ကျဲသၢဘိ, တၢတဘိန့ၣ် နဒုးဝဲဒၣ်ဒီး နဒုၣ်နဒါ ဒုးအီၤတုၤလၢနဒုးနဒုၣ်နဒါ ခီမီန့ၣ် နဟံးန့ၢ်တၢ်လီၢ်တၢ်ကျဲ ခံဘိတဘိနတဲသကိး, သၢဘိတဘိန့ၣ် နဂဲၤလိာ်အီၤလၢထံဂၤကီၢ်ဂၤ. အဃိန့ၣ်ဒီးလၢ Somaliland တၢ်အံၤန့ၣ် မ့ၢ်ဒုးလိာ်သးဒုးဒုးတန့ၢ်နီတဂၤဘၣ်. Somalia ဒုးအီၤဒီးတန့ၢ်ဘၣ်. Somaliland လဲၤဒုးအီၤဒီးတန့ၢ်က့ဘၣ်. တဲသကိးဒီး Somaliland နာ်က့န့ၣ် တဟ့ၣ်ဘၣ်. ခီမီ Somaliland ဒီးတဟ့ၣ်လၢ တဟ့ၣ် ခီမီတဟ့ၣ်လံလီၤဖးဘၣ်န့ၣ် တဟ့ၣ်လံလီၤဖးဘၣ်. တဲတၢ်ကတိၤလၢလၢာ်န့ၣ် ဘၣ်ဆၣ်သနာ်က့န့ၣ် ကျဲအိၣ်ဒံးတဘိလၢ Somalia န့ၣ် မၤဝဲတသ့ဘၣ်တခါန့ၣ် ဘၣ်ဃးလၢထံဂၤကီၢ်ဂၤ, ဒီးလၢထံဂၤကီၢ်ဂၤဒုးန့ၣ် နဂဲၤလိာ်အသ့, လၢတၢ်ဂ့ၢ်ဝဲန့ၣ်အဖီခိၣ်န့ၣ် လၢတၢ်ဂ့ၢ်ဝဲန့ၣ်အဖီခိၣ်န့ၣ် ခဲခဲန့ၣ် ပကထံၣ်ဘၣ်လၢကီၢ်အမဲရကၤန့ၣ် လၢ Somaliland န့ၣ် အိၣ်ဝဲဒၣ်ဒီးအပှၤလၢအ lobby ဝဲဒၣ် USA ပဒိၣ်သ့ၣ်တဖၣ်လၢကီၢ်အမဲရကၤပူၤအံၤန့ၣ်, ဒီးလၢပူၤကွံာ်ဒီး ယကိး phone ဒီး ယတဲသကိးဘၣ်တၢ်ဒီး ပှၤလၢအအိၣ်ဝဲဒၣ်လၢ DC သ့ၣ်တဖၣ်န့ၣ် မ့ၢ်ဃိလဲၣ်တဘျီခါဒီး ဝဲဒၣ်ပအဲၣ်ဒိးမၤလၢထံသဘျ့ကီၢ်သဘျ့ဒီး ပဃုဝဲတၢ်ဆဲးကျိးဆဲးကျိးသ့ၣ်တဖၣ်န့ၣ်အိၣ်လီၤ. ဘၣ်ဆၣ်သနာ်က့ ခီဖျိလၢခိၣ်နၢ်တနီၤနီၤ တမ့ၢ်လၢကတူၢ်လိာ်ထံသဘျ့ကီၢ်သဘျ့ဘၣ်. ခီဖျိခိၣ်နၢ်တနီၤဂုာ်ကျဲးစၢးဝဲဒၣ်လၢကအိၣ်တကိးအီၣ်တကိးဒီးပယီၤအဃိန့ၣ်ဒီး တၢ်ရဲၣ်တၢ်ကျဲၤသ့ၣ်တဖၣ်န့ၣ် ဟးဂီၤဝဲဒၣ်လီၤ. ပတဲတၢ်ကတိၤလၢလၢ်န့ၣ် ဒီးဟးဂီၤဃီမ့ၢ်ပတုာ်ဂီၤဒီးတဲတဘၣ်ဘၣ်. ပတဲမးလၢဟးဂီၤပတုာ်ဝံသးဖဲန့ၣ်လီၤ. ဒီးအဃိန့ၣ် တနံၤညါဒ်ပကတဲလၢ Somaliland တၢ်ဂ့ၢ်လီၤ. Somaliland အီၤဒုး အဝဲန့ၣ် အထံကီၢ်ခိၣ်နၢ်သ့ၣ်တဖၣ်အီၤဒုးဒီး အိၣ်ဝဲလံန့ၣ်အီၤဒုးဒီး အါတက့ၢ်လၢပတဲမးလၢအသူၣ်လီၤသးဘျီလၢကမၤထံသဘျ့ကီၢ်သဘျ့ဒီး 1991 န့ၣ် ဘိးဘၣ်ရၤလီၤက့ၤတၢ်သဘျ့ ဒီးဂဲၤလိာ်က့ၤဝဲလၢ ထံဂၤကီၢ်ဂၤန့ၣ်လီၤ. ဒီးပထံၣ်ဘၣ်လၢဖဲန့ၣ် လၢတၢ်ကွဲးဖီခိၣ်ဖဲန့ၣ် မ့ၢ်ကွၢ်ဖဲန့ၣ် လၢမဟါတနံၣ်န့ၣ် ဖဲလါ July 12 သီ 2025 ဖဲတနံၣ်ညါအံၤမ့ၢ်နီၤ, တၢ်ကစီၣ်န့ၣ်ဟးထီၣ်တနံၣ်ညါအံၤလီၤ. ဖဲ July 12 သီ 2025 န့ၣ် အဝဲန့ၣ် တၢ်ကစီၣ်ဟးထီၣ်လၢ Congress ကိးဝဲဒၣ် Scotty Perry န့ၣ် အဝဲကွဲးဝဲဒၣ် bill တခါ တၢ်သိၣ်တၢ်သီအလံာ်တခါလၢ USA န့ၣ် လၢအဝဲကပာ်ပနီၣ်ဝဲ Somaliland န့ၣ် ဒ်သိးထံကီၢ်လၢအသဘျ့တဘ့ၣ်လၢတဘၣ်ဃးဒီး Somalia လၢၤဘၣ်မ့ၢ်နီၤ. ဒီးအဝဲကွဲးဝဲဒၣ် ဒီး introduce လီၤဝဲဒီး ဒီးအဝဲလဲၤဝဲတဆီတဆီဒီး ပှၤလၢ lobby တၢ်ဒီး lobby လီၤ. ခီမီန့ၣ်ဒီး ဒီးပထံၣ်ဘၣ်ကစ့ၢ်ကီးလၢ ဖဲ 18 သီ ဖဲလါ September 18 သီအံၤမ့ၢ်နီၤ, လါ September 18 သီ အဝဲန့ၣ် ကပျးသုလၢ အဝဲန့ၣ် Somaliland, Somaliland လၢအဝဲသ့ၣ်ဂုာ်ကျဲးစၢးဝဲဒၣ်ဒီး မၤက့ၤဝဲလံလီၤဖး ခီမီတဲဝဲဒၣ် ယတအိၣ်ဃုာ်အီၣ်ဃုာ်ဒီး Somalia လၢၤဘၣ်. Somalia န့ၣ် အိၣ်တုၤလၢသုထံၣ် Somaliland အိၣ်တုၤလၢ ဒီး Somaliland အီၤဒ်န့ၣ် အဝ့ၢ်ခိၣ်န့ၣ်မံၤလၢ Hargeisa, မ့မ့ၢ်လၢ Somalia အဝ့ၢ်ခိၣ်န့ၣ် ကဲဝဲဒၣ်လၢ Mogadishu မ့ၢ်နီၤ, Mogadishu အိၣ်ဖဲ Mogadishu အိၣ်ဖဲ Hargeisa အိၣ်ဖဲအံၤ, ဒီးသုသ့ၣ်န့ၣ် ဘူးဘၣ်ရၤလီၤက့ၤတၢ်သဘျ့လီၤ. အဝဲ Somalia တဟ့ၣ်အီၤဘၣ်, ဒီးတဲသကိးနၤတန့ၢ်ဘၣ်, မ့ၢ်ဘၣ်ဒုးလိာ်သးဒုး ခံခီယၢ်ပၤဒုး ဒုးလိာ်သးတနၢၤနီတဂၤ တဆိနီတဂၤဘၣ်. နာ်က့အီၤဒုဒီး သုသ့ၣ်ပတုာ်တၢ်ခးလီၤ. Somaliland န့ၣ် သူၣ်ထီၣ်ဝဲကလီကီလၢ capacity, သူၣ်ထီၣ်ဝဲတၢ်ပၢတၢ်ပြးသ့ၣ်တဖၣ်ဒီး Somaliland န့ၣ် မုာ်ဒံး မုာ်န့ၢ် ပတဲလၢတၢ်ဂၢၢ်တၢ်ကျၢၤအိၣ်ဒိၣ်န့ၢ်ဒံး Somalia ကၢၢ်ကျၢၤ, ဒီး Somaliland န့ၣ် တၢ်လဲၤထီၣ်လဲၤထီအိၣ်ဒီဒူၣ်ဒီထၢလီၤ. မ့ၢ်လၢနာ်က့န့ၣ် အိၣ်လၢတၢ်ပတုာ်တၢ်ခးခီဖျိလၢတၢ်တပာ်ပနီၣ်ဘၣ်. ဒီးလၢတနံၤညါအံၤဟီဒုန့ၣ် အဲၣ်ဒိးတဲအါစ့ၢ်ကီးတခါလၢ ဘၣ်ဃးလၢ Somaliland တၢ်ဂ့ၢ်ဟီဒုန့ၣ် နကွၢ်ဝဲဒၣ်ဖဲ တၢ်ကစီၣ်ဟးထီၣ်ဝဲဒၣ်ဖဲဖဲ တၢ်ကစီၣ်ဟးထီၣ်ဝဲဒၣ်ဖဲဖဲ ပကထံၣ်လီၤတၢ်ကစီၣ်ဟးထီၣ်ဝဲဒၣ်ဖဲဖဲန့ၣ်ဒီး ဖဲလါ 18 သီ 18 သီနံၤန့ၣ် 17 သီနံၤန့ၣ် လၢ US န့ၣ် အဝဲဒၣ်ဘၣ်ဃးလၢ committee ကီး foreign committee မ့ၢ်နီၤ ထံဂၤကီၢ်ဂၤအဝဲၤကျိၤ အ committee သ့ၣ်တဖၣ်န့ၣ် foreign committee သ့ၣ်တဖၣ်န့ၣ် အဝဲ reauthorize ဝဲဒၣ် bill လၢအဝဲဖဲ 37 သီန့ၣ် ခီမီန့ၣ် bill လၢတၢ်ကွဲးလၢအပူၤကွံာ်တဘ့ၣ်န့ၣ် တၢ်ထၢထီၣ်ကဒါက့ၤအီၤ ဒီးဝဲဒၣ် အဝဲန့ၣ် ဘၣ်တၢ် approve အီၤ လၢ 18 သီ ဒီးလၢခံခီခံကပၤလၢာ်မး တဲဝဲဒၣ် အဝဲန့ၣ်လၢ ဘၣ်ဃးလၢအမဲရကၤန့ၣ် ကိးဒၣ်လၢ Foreign Affairs Chairman န့ၣ်မး ကိးလၢ Brian Mast မးနီၤ အဝဲန့ၣ် ဟ့ၣ်ဝဲခွဲးယာ်လၢခီမီန့ၣ် USA ပဒိၣ်န့ၣ် ကအိၣ်ဝဲဒၣ်ဒီး reauthorize the State Department စးလၢ 2022 န့ၣ်ဒၣ်ဝဲဖးယံာ်လံနီၢ်ကီၢ်န့ၣ် သုကထံၣ်သုကနၣ်တဘျီလၢ 2022 န့ၣ် Somaliland ကီၢ်ခိၣ်န့ၣ် ဟဲလၢအမဲရကၤတဘျီမးနီၤ ဟဲလၢတဘျီဒီး အဝဲဒၣ်ဒီး ပတဲမ့ၢ်တၢ်ကတိၤလၢလၢာ်ဒီးလၢ ခဲခဲန့ၣ် USA ပဒိၣ်န့ၣ် တဲဝဲဒၣ် လၢကအိးထီၣ်ဝဲတၢ်ရ့လိာ်ဒီး Somaliland လၢ USA ပဒိၣ်န့ၣ် ကလဲၤဆီလီၤဝဲရူတ့သ့ၣ်တဖၣ် ကလဲၤဆီလီၤဝဲဒၣ် ပတဲမးလၢ အရူတ့လၢ Somaliland အဝ့ၢ်ခိၣ်လၢ Hargeisa မးနီၤ Hargeisa အဃိန့ၣ် တၢ်လၢယအဲၣ်ဒိးတဲလၢတခါဒုန့ၣ် အဝဲန့ၣ် မ့ၢ်စ့ၢ်ကီးဝဲဒၣ်တၢ်တခါလၢ ပှၤသ့ၣ်တဖၣ်အတၢ်ဂုာ်ကျဲးစၢးမး ပဝဲဒၣ် Somaliland Hills တၢ်လၢ Hills န့ၣ် သူၣ်ဖှံသးညီ US အဝဲ House Progress on State Department Reauthorize ဝံၤအခီမီဒ်သိးဝဲတၢ်ကပာ်ပနီၣ်အဂီၢ်မး အဃိန့ၣ် ပှၤသ့ၣ်တဖၣ်အံၤန့ၣ် ဂဲၤလိာ်ဝဲဒၣ်လၢကျဲသၢဘိတဘိဒီး တဘျီဃီန့ၣ် သူၣ်ထီၣ်စ့ၢ်ကီးတၢ်ပၢတၢ်ပြးဒီးအဝဲန့ၣ် ဒီးအဝဲ ခီဖျိလၢ Somaliland န့ၣ် အဘူးဘၣ်ရၤတၢ်သဘျ့ဝံၤလံအဃိန့ၣ်ဒီး ကီၢ်ကိးဘ့ၣ်ဒဲးအိၣ်ဒီးတၢ်ခွဲးယာ်ပှဲၤတုာ်လၢကပာ်ပနီၣ်အလီၢ်မးနီၤ အဝဲန့ၣ် တၢ်ထီဒါအီၤတသ့ဘၣ်. ထံကီၢ်လၢအဲၣ်ဒိးပာ်ပနီၣ်ဒီးတပာ်ပနီၣ်ဘၣ် ထံကီၢ်လၢပာ်ပနီၣ်ပာ်ပနီၣ်လီၤ. နာ်က့န့ၣ် တၢ်လၢဖဲယကအဲၣ်ဒိးတဲပၠးသုတခါန့ၣ် လၢအမဲရကၤကီၢ်ပူၤန့ၣ် ခဲခဲန့ၣ် Somalia ပှၤ Somalia တမ့ၢ်လၢ Somaliland ဘၣ်. အနီၢ်ကီၢ်ပှၤခံဒူၣ်တဒူၣ်ဃီလီၤ အကဲဝဲဒၣ်ပှၤတကလုာ်ဃီလီၤ. အဝဲဒၣ်လၢခီမီဒီး ကွဲးဝဲ Act တခါန့ၣ် ကိးဝဲဒၣ်လၢ Republic of Somaliland Independent Act ကိးန့ၢ်ဝဲမံၤ အ bill တဘ့ၣ်န့ၣ်မးနီၤ လၢတၢ်ကပာ်ပနီၣ်ဝဲဒၣ် Somalia န့ၣ် Somaliland န့ၣ် ဒ်သိးထံကီၢ်လၢအသဘျ့တဘ့ၣ်မးနီၤ အဝဲန့ၣ် Act တဘ့ၣ်န့ၣ် အမ့ၢ် pass ဘျီဒီး ထံကီၢ်ဝဲန့ၣ် အဝဲ Somaliland န့ၣ် ကဲထီၣ်ဝဲဒၣ်ထံကီၢ်လၢအသဘျ့တဘ့ၣ်လီၤ. ဘၣ်ဆၣ်သနာ်က့န့ၣ် အမ့ၢ်တဖျိဘၣ်ဆၣ်သနာ်က့န့ၣ် အသူအီၤဝဲသ့လံမးခဲန့ၣ် ဒီးတၢ်ဂၤဆီတမံၤန့ၣ်န့ၣ် တၢ်အဲၣ်ဒိးတဲတခါလၢ လီၤဆီဒၣ်တၢ်လၢ Minnesota လၢကီၢ်အမဲရကၤ Minnesota န့ၣ် ပှၤ Somalia အိၣ်အါမး ဒီးပှၤ Somalia န့ၣ် ဟဲလၢအမဲရကၤလၢတၢ်ဂ့ၢ်မနုၤလဲၣ် တၢ်လၢ Somalia န့ၣ် ကဲဝဲထံကီၢ်တဘ့ၣ်လၢ တၢ်ဃူတၢ်ဖိးတအိၣ် တၢ်ယိးတၢ်တီတအိၣ်ဘၣ် လ့ၣ်ကဘျံးလ့ၣ်ကဘျၣ်မၤသံမၤဝီသးဒီးလၢပူၤကွံာ်န့ၣ် ပှၤဘၣ်ကီဘၣ်ခဲန့ၣ်အိၣ်ဒီဒူၣ်အံၤလီၤ. ဒီးလၢခံလီၤန့ၣ် ဟဲတုၤလၢကီၢ်အမဲရကၤဒီဒူၣ်က့လီၤ. ဒီးအဝဲဟဲတုၤဒီးတဆီတဆီဒီးပတဲမးလၢ Somalia န့ၣ် ဟဲလၢအမဲရကၤန့ၣ် ကဘၣ်လၢ 1991 န့ၣ်လၢန့ၣ်မးနီၤ. ဒီး ပှၤလၢဟဲတုၤလၢကီၢ်အမဲရကၤဘၣ်ဟဲဂုာ်ကျဲးစၢးတၢ်ဒီးလၢခံဒီး အဝဲကဲထီၣ်ဝဲဒၣ် ပတဲလၢ Congress မးနီၤ ပှၤမၤ အကိးဝဲဒၣ်လၢ Ilhan Omar န့ၣ် ကဲဝဲဒၣ် Congress တမံၤတဂၤ ဘၣ်ဃးလၢတၢ်သိၣ်တၢ်သီလၢ အဝဲ White House လၢဟံၣ်ဝါန့ၣ်မးနီၤ. ဒီးအပှၤဝဲန့ၣ် အတကဲ Somaliland ဘၣ် ကဲဝဲဒၣ် Somalia ဒီးအဝဲတစဲးဝဲဒၣ် Somaliland န့ၣ် လၢအကန့ၢ်ထံကီၢ်ဘၣ်. အဃိန့ၣ်ဒီး အဝဲကျဲးစၢးတဲဝဲလၢကိ ဘၣ်ဆၣ်သနာ်က့န့ၣ် တၢ်လၢ အဝဲ Ilhan Omar အီၤဒ်န့ၣ် အကဲဝဲ Democrat Party ဒီးခဲခဲအီၤပှၤထီၣ်ဒီးပှၤထီၣ်ဝဲဒၣ်လၢ Republican Party အဃိန့ၣ်ဒီး ဘၣ်ဃးလၢ bill လၢအဝဲမ့ၢ်တစဲးဘၣ်ဒ်န့ၣ် အတၢ်ဖျိကိးဘ့ၣ်ဒဲးလီၤနီၤ ပှၤဝဲ Republican ထီဒါတၢ်ကိးဘ့ၣ်ဒဲးလီၤ. အဃိန့ၣ်ဒီး အဃိန့ၣ်န့ၣ် မ့ၢ်ဒၣ်တၢ်တခါလၢအခဲန့ၣ် ဒ်သိးလၢကီၢ်ခိၣ် Donald Trump အီၤဒ်န့ၣ် တဲဝဲဒ်လဲၣ် တၢ်လၢ Somalia န့ၣ် ကိးဝဲဒၣ် Somalia န့ၣ် ကဲဝဲထံကီၢ်တဘ့ၣ်လၢ failed state တဲဝဲဒၣ် အိၣ်ဝဲဒၣ်ဒီးတၢ်ဖှီၣ်တၢ်ယာ် အိၣ်ဝဲဒီး terrorist အိၣ်ဝဲဒီး piracy အိၣ်ဒီးတၢ်အီၣ်ကဘျံးအီၣ်ကဘျၣ်မးဒီး အဝဲ အထံဖိကီၢ်ဖိန့ၣ် အိၣ်ဘၣ်နးနးကျံၤကျံၤ တၢ်ဖှီၣ်တၢ်ယာ်ပူၤလီၤမး တဲဝဲဒၣ်. အခီမီန့ၣ် Somalia န့ၣ် အတကဲထံကီၢ်လၢ ခီမီတမုၢ်လၢ်လၢတသ့နီတမံၤဘၣ်မး. နာ်က့ဒီးမ့မ့ၢ်လၢ Somaliland န့ၣ် ကဲထံကီၢ်တဘ့ၣ်လၢ လဲၤထီၣ်လဲၤထီအိၣ်ဂၢၢ်အိၣ်ကျၢၤ ခီမီန့ၣ် တၢ်ကီတၢ်ခဲတအိၣ်ဘၣ် ခီမီန့ၣ် အဝဲလဲၤယါန့ၣ်မး တဲဝဲဒၣ်. ဒီးတကးဒံးဘၣ်န့ၣ် ပှၤလၢအကဲဝဲ Somalia တဂၤအံၤန့ၣ် Republican လၢ Republican ကိး Nancy Mace န့ၣ် တဲဝဲပှၤတဂၤအံၤန့ၣ် ကဘၣ်ဆှၢက့ၤလၢကစၢ်ကီၢ်လီၤ. Demand for her deportation အဝဲဒၣ် တဲဝဲပှၤတဂၤအံၤ တမ့ၢ်လၢဟဲမၤတၢ်လၢအမဲရကၤအဂီၢ် ကဲဘျုးကဲဖှိၣ်လၢအမဲရကၤအဂီၢ်တအိၣ်ဘၣ်. အခီမီန့ၣ် အဝဲမ့ၢ်ဒၣ်ထံရူၢ်ကီၢ်သဲးအတၢ်ဂ့ၢ်လိာ်ဘှီလိာ်မး. ဘၣ်ဆၣ်သနာ်က့တၢ်လၢအမၤသးတခါအီၤဒ်န့ၣ် ပမၤန့ၢ်တၢ်မၤလိသ့သ့တခါယဲလဲၣ်န့ၣ် ပထံၣ်လၢဝဲပှၤကညီကျါနာ်က့န့ၣ် လီၤဆီဒၣ်တၢ်လၢပှၤဟးတဲဝဲ federal သ့ၣ်တဖၣ်န့ၣ် တလီၤပှၤထံသဘျ့ကီၢ်သဘျ့ယဲၢ်ဘၣ်, ဒီးမၤသကိးတပယီၤ. ပှၤကညီန့ၣ် အပတီၢ်မ့ၢ်တုၤလၢအံၤန့ၣ် ပှၤပယီၤဖိမ့ၢ်ဂ့ၤ ပှၤလၢ ပှၤကညီဖိလၢအတလီၤကီၢ်ထံသဘျ့ကီၢ်သဘျ့သ့ၣ်တဖၣ်န့ၣ် အက lobby အကမၤဝဲဒ်သိးဒီးတၢ်တဂၤအံၤလီၤ. ဆိကမိၣ်န့ၣ် ခီမီန့ၣ် ကလဲၤတဲဝဲ USA ပဒိၣ်လၢ သုတဘၣ်ပာ်ပနီၣ်ဘၣ် ပှၤသ့ၣ်တဖၣ်အံၤတဂ့ၤဘၣ်ဒ်ဒ်နုၤ, ခီမီန့ၣ် ပှၤသ့ၣ်တဖၣ်အမူတသ့အီၣ်တသ့ဘၣ်. အဝဲန့ၣ် ပမ့ၢ်ဂ့ၤလိာ်ထံသဘျ့ကီၢ်သဘျ့န့ၣ်လၢ ထံဂၤကီၢ်ဂၤအီၤဒ်န့ၣ် ပကဘၣ်ကွၢ်ဆၢၣ်မဲာ်တၢ်ဒ်တကလုာ်အိၣ်မး. မ်ပထံၣ်ပှၤကညီဖိခဲခဲန့ၣ် နမ့ၢ်လဲၤတဲအီၤလၢထံသဘျ့ကီၢ်သဘျ့န့ၣ် တဲပျံၤတဲဖုးဒၣ်, တဲဝဲလၢပယီၤန့ၣ် မ့ၢ်မၤလၢထံသဘျ့ကီၢ်သဘျ့န့ၣ် ပယီၤန့ၣ် ကမၤသံနၤ ကမၤဆါနၤယါန့ၣ်, အခီမီလီၤဂာ်ဒ်သိးလၢအမၤဝဲ federal န့ၣ် ပယီၤတခးအီၤဘၣ်မး. ခဲခဲန့ၣ် အမၤ federal န့ၣ် ပယီၤခးမးတကးဘၣ်. ပယီၤပာ်လၢ terrorist လံမး. တၢ်လၢ terrorist န့ၣ် မ့ၢ်တဲတၢ်ကတိၤလၢလၢန့ၣ် ပှၤမၤသံနၤလၢတအိၣ်ဒီးတၢ်ကမၣ်ဘၣ်ဝဲန့ၣ်. အဝဲန့ၣ် ကဘၣ်သ့ၣ်ညါဝဲမးတၢ်ဝဲန့ၣ်. အဃိန့ၣ်ဒီးအဝဲန့ၣ် ပှၤကွဲးဝဲတၢ်ဂ့ၢ်ဘၣ်ဃးဒီးလၢ Somalia vs Somaliland ဖဲမးနီၤ. ဒီးအဝဲတဲဝဲတခါတခါဝဲအံၤန့ၣ် နာ်က့တၢ်လၢယအဲၣ်ဒိးတဲတခါအီၤဒ်န့ၣ် Somaliland အီၤဒ်န့ၣ် ဂုာ်ကျဲးစၢးဝဲဒၣ်လၢ ဟီၣ်ချၢဒီဘ့ၣ်ကီၢ်ကီၢ်ဘ့ၣ်ဒဲးန့ၣ် ကပာ်ပနီၣ်ဒ်မ့ၢ်ထံကီၢ်လၢသဘျ့တဘ့ၣ်ဒီး ဂုာ်ကျဲးစၢးဝဲအီၤဒ်န့ၣ် အတၢ်လဲၤထီၣ်လဲၤထီအိၣ်လီၤ. အတၢ်က့ၤလၢလီၢ်ခံတအိၣ်ဘၣ်. ဒီးလၢန့ၣ်အမဲာ်ညါန့ၣ် မ့ၢ်စ့ၢ်ကီးတၢ်တခါလၢလီၤကွၢ်ဒိကွၢ်ဒိလီၤ. အဝဲန့ၣ်တၢ်ဂဲၤလိာ်ထံသဘျ့ကီၢ်သဘျ့လၢ ထံဂၤကီၢ်ဂၤအပတီၢ် အဝဲန့ၣ်မးနီၤ. အဝဲန့ၣ် Somaliland န့ၣ် အတလဲၤတီၣ်ထီၣ်ဝဲဒၣ်လၢ UN နီတဘျီဒံးဘၣ် တၢ်ဂ့ၢ်အံၤန့ၣ် မ့ၢ်လဲၣ် အဝဲဂဲၤလိာ်ဝဲဒၣ်လၢ အသ့ၣ်ညါဝဲဒၣ်လၢ USA န့ၣ် ကဲထံကီၢ်တဘ့ၣ်လၢအိၣ်ဒီးတၢ်စိတၢ်ကမီၤလီၤ. USA ပဒိၣ်မ့ၢ်ပာ်ပနီၣ်လံဘျီန့ၣ် သ့ၣ်ညါဝဲမ့ၢ်လဲၤတီၣ်ထီၣ်န့ၣ် ပှၤကပာ်ပနီၣ်ဒီဒူၣ်ဒီထၢလီၤ. အဝဲသ့ၣ်ညါအဃိန့ၣ် လၢဟံၣ်ဝါဂီၤထံးန့ၣ် အိၣ်ဒီး Somaliland အရူဆံးဆံးဖိ ကိးဝဲဒၣ်လၢ mission မးနီၤ. Somaliland အရူအိၣ် ဖဲန့ၣ်ဒီးလၢ Somaliland အရူန့ၣ် အိၣ်ဝဲဒၣ်ဒီး ပှၤလၢအ lobby ဝဲဒၣ် USA ပဒိၣ်န့ၣ်အိၣ်လီၤဖဲန့ၣ်. ဒီးဒ်သိးယတဲလၢအပူၤကွံာ်န့ၣ် လၢအပူၤကွံာ်န့ၣ် ယကိးဘၣ် phone လၢအအိၣ် ယတဲသကိးဘၣ်တၢ်ဒီးပှၤသ့ၣ်တဖၣ်န့ၣ်အိၣ်လီၤ. ဘၣ်ဆၣ်ဝဲပှၤကညီဒုး ပတီၢ်လၢန့ၣ်တအိၣ်ဘၣ်. ဒီးအဝဲဟ့ၣ်ကူၣ်ဟ့ၣ်ဖးတၢ်ဒီဒူၣ်လီၤ. အဝဲတဲနဘၣ်စးထီၣ်ဒ်လဲၣ်တဆီတဆီနမၤ. နာ်က့ဒုးဝဲပှၤကညီဒုး ပတီၢ်လၢဒုးတအိၣ်ဘၣ်. နာ်က့မ့ၢ်ဒၣ်တၢ်ဟ့ၣ်ခီဟ့ၣ်နီၤဒီးတၢ်မၤလိမၤဒိးတခါလီၤ. အဃိဒီးပထံၣ်လၢခဲခဲဒုးအတၢ်န့ၣ်လဲၤထီၣ်လဲၤထီအိၣ်ဂ့ၤမးမးနီၤ. ဒီးပမ့ၢ်ကွၢ်စ့ၢ်ကီးလၢ US Congressman န့ၣ် ကိးဝဲဒၣ် အဝဲတ့ထီၣ်ဝဲ bill တဘျုးဘ့ၣ်မးနီၤ. လၢပှၤက USA ပဒိၣ်န့ၣ် ကပာ်ပနီၣ်ဝဲ Somaliland ဒ်သိးလၢ ထံကီၢ်လၢသဘျ့တဘ့ၣ်မ့ၢ်ဂ့ၤမးနီၤ. အဝဲန့ၣ်မ့ၢ်တၢ်တခါလၢယအဲၣ်ဒိးဟ့ၣ်ခီဟ့ၣ်နီၤ မ့ၢ်လၢပထံၣ်လၢယထံၣ်လၢပှၤကညီဖိန့ၣ် တနီၤနီၤန့ၣ် လီၤကီဒံးထံသဘျ့ကီၢ်သဘျ့ဒံး. နာ်က့တနီၤနီၤဒုးအတလီၤကီလၢထံသဘျ့ကီၢ်သဘျ့ဘၣ်. ထံၣ်ဝဲလၢထံသဘျ့ကီၢ်သဘျ့န့ၣ် ကဲထီၣ်သးတသ့ဘၣ်. ဒီးထံၣ်စ့ၢ်ကီးလၢတၢ်အိၣ်ဃုာ်အီၣ်ဃုာ်ဒီးပယီၤလၢမ့ၢ် federal န့ၣ် မ့ၢ်တၢ်လၢအဂ့ၤကတၢၢ်လီၤမး. အဃိန့ၣ်ဒီးအဝဲန့ၣ်မ့ၢ်ဒၣ်တၢ်ဟ့ၣ်ခီဟ့ၣ်နီၤလီၤ. သုကစၢ်မ့ၢ်အဲၣ်ဒိးသ့ၣ်ညါဒီးသုလဲၤဖးဝဲဒၣ်လၢ ဘၣ်ဃးလၢ US Foreign Department website န့ၣ်အိၣ်က့ၤ, ဒီးနမ့ၢ်လဲၤဖးဝဲဒၣ်လၢ Congress ဝဲဒၣ် Scotty Perry page တၢ်ဝဲန့ၣ် တၢ်အိၣ်က့ၤမးဖဲန့ၣ်မးနီၤ. ဒီးအဝဲန့ၣ်မ့ၢ်ဒၣ်တၢ်ဂ့ၢ်တၢ်ကျိၤဒီဒူၣ်လီၤ. အဝဲန့ၣ်ဒီးမ့ၢ်ကွၢ်စ့ၢ်ကီးလၢ တၢ်လၢပှၤကွဲး bill မ့ၢ်ဂ့ၤ ပှၤကွဲး resolution မ့ၢ်ဂ့ၤန့ၣ် တၢ်ဝဲန့ၣ်အီၤဒုန့ၣ် ပအိၣ်လၢအမဲရကၤဒီး ပကွဲးအီၤမ့ၢ်တဘၣ်မးမ့ၢ်ဂ့ၤမ့ၢ်ဂ့ၤ, ပကွဲးအီၤမ့ၢ်တသ့မးစ့ၢ်န့ၣ် ပှၤလၢ ပသ့ၣ်ညါသ့ၣ်ခီလၢပကဘၣ်မၤသကိးန့ၣ် အိၣ်ခဲလၢာ်လီၤမး. မ့ၢ်တဲတၢ်ကတိၤလၢလၢာ်န့ၣ် ဝဲပှၤကညီန့ၣ် ပှၤမ့ၢ်သူၣ်ထီၣ်ကီၢ်သူလ့ၤပဒိၣ် ဒီးပှၤသးမ့ၢ်အိၣ်လၢကလဲၤလၢထံသဘျ့ကီၢ်သဘျ့မး, သူၣ်ထီၣ်ကီၢ်သူလ့ၤပဒိၣ် ဝံၤဒီးဘိးဘၣ်ရၤလီၤတၢ်သဘျ့ဝံၤန့ၣ် ခီမီပအိၣ်လၢကီၢ်ချၢပမၤသ့ဒီဒူၣ်မး, ပမၤစၢၤသ့ဒီဒူၣ်မး. မ့မ့ၢ်လၢကမၤတၢ်ယၤသိးလၢ ကီၢ်ပယီၤ federal ကလဲၤဆီတလဲပယီၤထံရူၢ်ကီၢ်သဲး, ကလဲၤဆီတလဲပယီၤဘျၢတၢ်ဘျၢခိၣ်သ့ၣ်ဒီး အိၣ်ဒၣ်နဘၣ်ဟးဃ့ဘၣ်က့လီၤမး. အဃိန့ၣ်ဒီးမ့ၢ်တၢ်တခါလၢနမၤဘၣ်ကီယဲၢ်ခဲကဲအီၤဒီး နအိၣ်လၢကီၢ်ချၢနဃ့ဘၣ်ပှၤက့န့ၣ် ပှၤတမ့ၢ်တၢ်ညီဘၣ်. က့န့ၣ်ဝဲဟ့ၣ်လဲၤလူၤလီၤဒီး ပှၤနလဲၤဃ့ယံာ်ယံာ်လီၤ, ဘၣ်ကးက့ၤနမဲာ်ကးဖးသူတဘ့ၣ်ယဲၢ်လီၤ. အဃိန့ၣ်ဒီးယၤန့ၣ်ယဃ့တဘူၣ်လံဘၣ်. ယဃ့အီၤဒီးတဘူၣ်ဘၣ်, ပှၤဟဲဃ့ယၤဒီး ယဟ့ၣ်က့တအိၣ်ယဲၢ်ဘၣ်ကတၢၢ်ဖဲလီၤ. အဃိန့ၣ်တဟါညါဒီး အဲၣ်ဒိးဟ့ၣ်ခီဟ့ၣ်နီၤသုဘၣ်ဃးလၢတၢ်ဂ့ၢ်တခါအံၤမးနီၤ, မ့ၢ်တၢ်တခါလၢလီၤမၤလိမးနီၤ. ဒီးမ့ၢ်စ့ၢ်ကီးတၢ်လၢလီၤကွၢ်လိ ပှၤသ့ၣ်တဖၣ်အံၤ ပာ်ဘိးဘၣ်တၢ်သဘျ့လၢ 1991, ဒီးပထံၣ်လၢခဲခဲန့ၣ် လၢနံၣ်ဝဲအံၤမးနီၤ, ဝဲ September 19 သီသုထံၣ်, တၢ်ကစီၣ်ဟးထီၣ်ဝဲန့ၣ်လၢ September 19 သီ, မၤန့ၢ်သုဒီး date ကဲ ဒီးပထံၣ်ဘၣ်လၢအတၢ်ဂဲၤလိာ်သ့ၣ်တဖၣ်န့ၣ် တက့ၤလၢလီၢ်ခံဘၣ် လဲၤဆူမဲာ်ညါလီၤမးနီၤ. September 19 သီ 2025, အဝဲန့ၣ် ဖဲ 19 သီန့ၣ် တဟါညါအံၤနီၢ်ဆိလီၤ, တနံၤညါနီၢ်ဆိလီၤ တၢ်ကစီၣ်ဟးထီၣ်မးနီၤ. မ့ၢ်တၢ်ကစီၣ်တခါလၢလီၤမၤလိမးနီၤ. ဒီးယတဲထီဘိယ့ၢ်လီၤ ဘၣ်ဃးလၢ federal နီၤ, ဟီၣ်ခိၣ်ချၢပှၤဒုးအါလၢ federal နီတဘ့ၣ်ဘၣ်. မ့ၢ်အိၣ်နာ်က့ဒီး ယကပာ်ဖျါန့ၢ်သုဒီးတဘၣ်ကိၢ်ဘၣ်. ယဒၣ်န့ၣ် တမ့ၢ်လၢယကတဲဆးအီၤခီမီ နမၤ federal အဃိတဂ့ၤဘၣ်န့ၣ် တမ့ၢ်ဘၣ်နာ်က့ ယကွၢ်လၢ တၢ်ဒိတၢ်တဲာ်အိၣ်တအိၣ် မ့ၢ်လီၤန့ၣ် တၢ်လဲၤထီၣ်ထီအိၣ်တအိၣ်, မ့ၢ်ဝဲမၤဝဲအိၣ်တအိၣ်ယါန့ၣ်မ့ၢ်နီၤ. တၢ်တခါလၢပှၤတမၤနီတခါဘျီအီၤန့ၣ် ဃုဘၣ်ကိးယံၤဒီးတဲဘၣ်ကိးယံၤ. အဃိန့ၣ် တဟါညါဒုးဟ့ၣ်ခီဟ့ၣ်နီၤသုပှဲၤအံၤလီၤဒီး တၢ်တခါဒုးယလဲၤဟံးန့ၢ်ဝဲဒၣ် တၢ်ကစီၣ်တခါဃီဒုးလၢ Somaliland တၢ်မ့ၢ်နီၤ. ဒီးနမ့ၢ်လဲၤကွၢ်လၢ US တၢ်နါအိၣ်ဒီဒူၣ်လီၤ. နမ့ၢ်ကွၢ်လၢ US တၢ်ကစီၣ်န့ၣ် နမ့ၢ်ဟးဟံးန့ၢ် နမ့ၢ်လူၤဖးန့ၢ်န့ၣ် အိၣ်ယ့ၣ်လီၤ US တၢ်နာ်က့ အိၣ်ဆူၣ်အိၣ်ချ့ မၤန့ၢ်အီၣ်ကဲ ကိးဂၤဒဲး ပှၤဒိကနၣ်တၢ်ဖိ ဒီးပဆၢမုၢ်လၢ်လၢပှၤကညီဖိဒီး မုၢ်တနံၤဒီး ကဟဲတုၤလၢတၢ်လီၢ်တတီၤအံၤ, ပဆၢမုၢ်လၢ်လၢမုၢ်တနံၤဒီး ပကမၤန့ၢ်ပတီၢ်တုၤလၢ resolution အဝဲမ့ၢ်တဘျီဃီဒီး ပှၤလၢအဂဲၤလိာ်ဝဲဒၣ် ပှၤသူဝဲတၢ်ကတိၤ self declare မ့ၢ်န့ၣ် အဃိန့ၣ် ပျးန့ၢ်သုကဲး, အကိးဝဲဒၣ် self declare to acknowledge Somaliland self declare independent မ့ၢ်နီၤ. အဝဲန့ၣ်တ resolution ပူၤ ဝဲပှၤကညီန့ၣ် ပကဘၣ်မၤလၢ self declare လီၤ. ပကဘၣ်ဘူးဝဲဒၣ်ပယါသးလီၤ. မ့ၢ်လၢပယီၤန့ၣ်လဲၤတဲတဟ့ၣ်နၤဘၣ်. မ့ၢ်ဘျီနဒုးနၤတနၢၤဘၣ်, ပယီၤနဒုးနၤတနၢၤဘၣ်, အကတၢၢ်ဖဲန့ၣ်လီၤ. ဒီးအိၣ်ဒၣ်တၢ်လၢပကဘၣ်ဘူးဘၣ်ဒီးတၢ်သဘျ့ဒီး ပကဘၣ်ဂဲၤလိာ်အီၤ လၢကျဲသၢဘိလၢ ပယီၤမ့ၢ်တဲတကိးနတဲတကိးသ့, ပယီၤမ့ၢ်ခးဒီးနခး, ပယီၤမ့ၢ်တခးဘၣ်, ပယီၤမ့ၢ်တတဲတကိးဒီးနဂဲၤလိာ်လၢထံဂၤကီၢ်ဂၤန့ၣ်, ထံဂၤကီၢ်ဂၤန့ၣ် ဂဲၤလိာ်သ့ထီဒုထီဃးလီၤမး. အဃိန့ၣ် ပှၤကညီဖိလၢအမဲရကၤဒီဒူၣ်, မ့ၢ်လဲၣ် ပှၤကညီဖိအမဲရကၤမ့ၢ်အိၣ်ဂၤ နၢ်ဟူလၢပှၤတဲဒုး ဘူးလၢအဂၤလၢကလီၢ်ညါဒုး မ့ၢ်မ့ၢ်တမ့ၢ်သ့ဘၣ်. အဂၤတကလီၢ်မ့ၢ်အိၣ်ဒီး ဆၢဖိဖဲ 5000 ဒုးကအိၣ်မး. အမ့ၢ်အိၣ်ဂၤ 5000 ဒီး ပှၤမ့ၢ်တူၢ်လိာ်ထံသဘျ့ကီၢ်သဘျ့နီၢ်အဂၤ 2000 ပတဲလဲၣ် မ့ၢ်တူၢ်လိာ်ထံသဘျ့ကီၢ်သဘျ့နီၢ်အဂၤ 2000, ဒီးပှၤမ့ၢ်မၤလၢ federal နီၢ်အဂၤ 3000 နာ်က့န့ၣ်ဂဲၤလိာ်န့ၢ်ဒံးမး. တၢ်ဂ့ၢ်ကီတအိၣ်ဒံးဘၣ်မ့ၢ်လဲၣ်. မ့ၢ်န့ၣ် လၢအမဲရကၤပူၤန့ၣ် ပှၤလၢအလီၢ်ကီၢ် federal ကီၢ်ပယီၤ federal ပှၤလၢအိၣ်ဒီးအိၣ်ဃုာ်အီၣ်ဃုာ်ပယီၤန့ၣ် အိၣ်ဒၣ်တၢ်လီၤမး. ပှၤလၢအမၤပယီၤထံရူၢ်ကီၢ်သဲး ပှၤလၢအမၤလၢပယီၤတၢ်မၤန့ၣ် အိၣ်ဒီဒူၣ်ယဲလီၤ. တၢ်ခါန့ၣ် ပနၢ်ပၢၢ်သ့လီၤ ပှၤဟီၣ်ခိၣ်ဖိန့ၣ် အဂၤန့ၣ် တၢ်မိၣ်န့ၢ်သးလီဒ်သိးဘၣ်. ဘၣ်ဆၣ်နာ်က့ဒီး ဆိကမိၣ်န့ၣ် ပှၤလၢအမဲရကၤပူၤန့ၣ် ပှၤလၢအလီၢ်ကီၢ်ပှၤကညီဖိလၢကအိၣ်ဒီး အကစၢ်ထံသဘျ့ကီၢ်သဘျ့န့ၣ် ကအိၣ်စ့ၢ်ကီးလီၤ. အဃိန့ၣ်ဒီး အဝဲန့ၣ်နဂဲၤလိာ်အသ့တၢ်ယဲ ဒီးနမ့ၢ်ဂဲၤလိာ်ဒီး နဘၣ်ကွၢ်ဆၢၣ်မဲာ်ပှၤလၢအတလီၢ်ကီၢ်ထံသဘျ့ကီၢ်သဘျ့အပၢ်န့ၣ် ကလဲၤတဲဝဲတလိၣ်ပာ်ပနီၣ်ဘၣ်ပှၤဒူၣ်အံၤဒ်န့ၣ်လီၤ. အိၣ်ဆူၣ်အိၣ်ချ့မၤန့ၢ်အီၣ်ကဲပူၤဒုၣ်ပူၤဒါ အဒိကနၣ်တၢ်ဖိဧၢ. စံးဘျုးစံးဖှိၣ်ဘၣ်သုဒိၣ်မးလီၤ. လၢသုဒိကနၣ်ယတၢ်ယံၤထံၣ်ဒီးပှၤဒိကနၣ်အိၣ်ဝဲအဃိန့ၣ်ဒီး သုဒိကနၣ်ဝံၤလီၤဒီး သုဆဲးမၤလိက့ၤအဆူညါဒီး ဃုသ့ၣ်ညါထီၣ်ကွ့ၢ်ကွ့ၢ် တၢ်လၢယတဲသ့ၣ်တဖၣ်မ့ၢ်ဧါတမ့ၢ်ဧါဘၣ်တဘၣ်မ့ၢ်နီၤ. မ့ၢ်ဒၣ်တၢ်ဂ့ၢ်ခီအံၤနီၤလီၤတဘျီကဒီး.